ပှၤတၢ်ကိးယၤနီၤ ကၠီလ့နီၤ, တၢ်ကိးယၤနီၤ, တၢ်ကိးဝဲသၢ, တၢ်ကိးခါ, ပှၤထံဒုး ကစၢၢ်ကစီလီၤနီၤဝဲ, ချံတံၢ်လီၤ, တၢ်ကိးပလဲၤကိးန့ၣ် မ့ၢ်တိၢ်ဒီးထံန့ၣ် ကဘၣ်လီၤခုၣ်, လီၤတံၢ်နီၤ ကၠီလ့နီၤ, လီၤတံၢ်ချါလီၤဝဲ တၢ်ကိးခါန့ၣ် ဘၣ်တဲလၢသးတၢ်မ့ၢ်မုာ်, ပှၤတဲသးမုာ်လၢတၢ်ကဲၤထီၣ်တီၢ်ပံၤပံၤဘၣ်ဝဲ, ဖံးတၢ်မၤတၢ်လဲၤတၢ်က့ၤတၢ်ဟးက့ၤန့ၣ် ကဘၣ်ဝဲထံမ့ၢ်ချံ, ဖိဒီးမါ, တဲတၢ်မ့ၢ်မုာ်, န့ၣ် တၢ်လီၤခုၣ်က့ၤ, ဟးက့ၤတုၤတၢ်ဒီးအဖိမါဒူငဲၤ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  ယါဃီအါ, ဝဲန့ၣ် ဒီးကဲၤထီၣ်တီၢ်ပံၤပံၤလီၤဝဲန့ၣ်